တထံၣ်ညါဒုး အဖုဝဲမံၤလၤခဲတဲလီၤဒီးတၢ်လၢပျၢၤဖိဖျၢၣ်လီၤ, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤလီၤ ကိးဂၤဒဲးလီၤ အိၣ်ဆူၣ်အိၣ်ချ့ ကနၣ်ဒီးဖုမံၤလၤတၢ်လၢပျၢၤဖိဖျၢၣ်က့ၤ ကိးဒံကိးဂၤဒဲး, ဖုမံၤလၤခဲတဲလီၤလီၤ အံၤဒုးလၢပျၢၤတဘျီနၤ တဲဝဲဒၣ် ပှၤမုၣ်မဲအိၣ်တဂၤ တဲဝဲဒၣ် အဖံမုၣ်မဲတဂၤန့ၣ်ဒုးအိၣ်ဝဲတဂၤလီၤ အိၣ်လၢသဝီဃၢၤန့ၣ် မၤတသ့မၤတဘၣ်ဘၣ် ဝဲအိၣ်ဝဲတဂၤန့ၣ်လီၤနၤ ထံၣ်န့ၣ်ဒုး အိၣ်ဝဲတဂၤန့ၣ်ဒုး ပှၤလၢဒူပူၤသဝီပူၤခီန့ၣ်ဒုး အိၣ်ဒီးပှၤနီၢ်ဒိၣ်နီၢ်ထီ ပှၤဟံၣ်ထိပၢ တထံၣ်န့ၣ်ဒုး ဘၣ်ဝဲလၢတၢ်ဖိသၣ်တဂၤန့ၣ် ပှၤဖိသၣ်တဂၤန့ၣ် ဟဲဟးဝဲလၢအဟံၣ်န့ၣ် တဲဝဲဒၣ်ဒီးဖံဒီးမ့ၢ်နအိၣ်တဂၤလၢ်နၤ မုၢ်သးအိၣ်တဂၤလဲၣ် တဲဝဲဒၣ် သးဟးဃုအီၣ်ဃးအီၣ်ပယၤဒီးတၢ်ခီခီဒီးသးဟးက့ၤမၤအီၣ်ဝဲတၢ်ကါအံၤ ပှၤတဲဝဲဒၣ်ဖံနအိၣ်တဂၤ ဒုးပမ့ၢ်ဟဲအိၣ်ဒီးနၤဒုးမ့ၢ်ကသ့ယၤအံၤ ဒီးဖံတဲအီၤဒီး မ့ၢ်ဖဲအိၣ်ဒီးနၤကသ့ဧါ နဟဲအိၣ်ဒီးပှၤကသ့ဧါအံၤ ဒီးတၢ်ပအိၣ်တဂၤအံၤဒီး ပမၤလၢဂီၤအီၣ်လၢဟါ သးမ့ၢ်ဟဲအိၣ်ဒီးနၤန့ၣ် အဝဲဒၣ် တၢ်အိၣ်ထီၣ်လဲၣ် ဖံတဲဝဲဒၣ် အမ့ၢ်ပယၤလဲၣ်နၤ တဲဝဲဒၣ် သးကက့ၤထီၣ်နွံသီလီၤ ပှၤလၢမူခိၣ်န့ၣ် နထံၣ်န့ၣ်ဒုး သးဘၣ်ဟဲလီၤအိၣ်ဖဲန့ၣ် သးကက့ၤထီၣ်နွံသီဘျီဒီး သးကဟဲလီၤအိၣ်ဒီးနၤလီၤအံၤ ဒီးသ့ၣ်ညါက့လဲၣ် တဲဝဲဒၣ် ကွၢ်လၢနဟဲလီၤအိၣ်ဒီးသးန့ၣ်ဒီး မ့ၢ်သ့ဒီးဟဲလီၤအိၣ် မ့ၢ်တသ့ဘၣ်ဒီးဟဲလီၤအိၣ်တဂ့ၤယၤဒီး တဲဝဲဒၣ် ဖံသးကဟဲအိၣ်ဒီးနၤ တၢ်လီၤ တဲဝဲဒၣ်, ထံၣ်န့ၣ်ဒုး တၢ်ပိာ်ခွါဖိတဂၤဒုး တဲဟဲတဲအီၤဝံၤဘျီဒုး တၢ်မံတီၢ်ဒီးဖဲန့ၣ်တသီနၤ, တဲဝဲကလံၤဖိ တဲဝဲဒၣ်အံၤဒုး မံတီၢ်ဒီးဖံဒုး နကဘၣ်ဃုအီၣ်ဃးအီၣ် တဲဝဲဒၣ် လဲၤဃုအီၣ်ဒ့ၣ်ဖိညၣ်ဖိဂ့ၤ ပမၤပှၤဒီးလဲၤဒီးဖံ ပှၤတထံၣ်န့ၣ်ဒုး လဲၤဃုအီၣ်ဃးအီၣ်ဝဲနၤ ဘၣ်က့နၤ တဲပျးဒၣ်န့ၣ်ဒုး ဘၣ်ဝဲဒၣ်ဒ့ၣ်ဖိညၣ်ဖိက့လၢ မ့မ့ၢ်ကန့ၣ်ဒုးဝံၤဒုး ယကက့ၤထီၣ်လီၤ တဲဝဲဒၣ်အံၤဖံဧၢ တဲဝဲဒၣ် နမ့ၢ်က့ၤထီၣ်ဒီးကွၢ်လၢနကဟဲလီၤန့ၣ် အခဲဂီၤဒုးသးကဘၣ်ဟဲလီၤ တဲဝဲဒၣ်, သးကဟဲလၢနအိၣ်လီၤနၤ တဲဝဲဒၣ်, မ့ၢ်ဟဲဒီးဟဲ ဖံအီၤဒုး, ယံာ်ဒီးအဝဲက့ၤထီၣ်နၤထံၣ်န့ၣ်ဒုး ဝဲက့ၤထီၣ်လၢအပၢ်အိၣ်န့ၣ်နၤထံၣ်ဒုး က့ၤထီၣ်လၢအပၢ်အိၣ်ဘျီဒုး ထံၣ်န့ၣ်ဒုး တဲဝဲပၢ်ဧၢ တဲဝဲဒၣ်အံၤဒုး သးဝဲဒၣ်ဒုး သးကဟဲလီၤအိၣ်လၢဒူလိာ်ခိၣ်လီၤ တဲဝဲဒၣ်အံၤဒုး, ဒီးနမ့ၢ်ဟဲလီၤအိၣ်ဒီးဟဲလီၤအိၣ် ဖိသၢလံၤသ့ၣ်ကွၢ်ဒီးနကူကွၢ်ဒီးနသိး, ယံာ်ဘျီဒီးဝဲပုၢ်ထီၣ်ဝဲဒီးအကူဒီးအသိးဝဲကနၤ ဒီးထံဖှံဒီးပသံသ့ၣ်မတၤ ဆိပြါနၤပှၤန့ၣ်, ပှၤတၢ်အိၣ်တၢ်ယၢၤဖိခွါကနၤတဂၤညါတဲဒီး ယံာ်ဘျီဝဲဟဲလီၤအိၣ်ဒီးဖံန့ၣ် နၤထံၣ်န့ၣ် ဝဲဟဲလီၤတုၤလံ တဲဝဲဒၣ်ဖံဧၢ သးဟဲလီၤတုၤလံ တဲဝဲဒၣ်, ယၤဒီးနဟဲလီၤမ့ၢ်တုၤဒီးတဘၣ်လိၣ်ဘၣ် ထံၣ်န့ၣ်ဒုး ဝဲတဂၤခီဒုးမၢအိၣ်ဖဲန့ၣ် မၢအိၣ်ဝဲဒၣ် ထံၣ်န့ၣ်ဒုး ဝဲအိၣ်ဖဲန့ၣ်ဒုး ဝဲအိၣ်ယံာ်ထီၣ်ထီထီၣ် ယံာ်ထီၣ်ထီထီၣ်ဘျီဒီးဖံတဲဝဲဒၣ် ပှၤလဲၤတူၢ်လဲၤတူၢ်ငါအိၣ်ဖုလဲၣ်နၤ တဲဝဲဒၣ်အံၤ ဒီးဘၣ်လဲၤကးကွၢ်လၢ ပဝဲတၢ်သဝီပူၤန့ၣ်နၤထံၣ်ဒုး ယံာ်ဘျီဒီးဝဲလဲၤထီၣ်ကးဝဲန့ၣ် အဖံန့ၣ်လဲၤထီၣ်ကးသးလံၤခွါတဂၤအံၤ နၤတဲဝဲဒၣ်ကတူၢ်လဲၤတူၢ်ငါအံၤ ကၠီၤပၤကးအီၤမ့ၢ် အနီၢ်ဖးဒိၣ်ထီၣ်လံအလံၤခွါန့ၣ် ယလံၤခွါအနီၢ်တဒိၣ်ဒီး ကွၢ်ကျီၢ်သ့ဝဲခံဒုသၢဒုဘၣ်ပူၤဒီး တဲဝဲဒၣ် ကွၢ်ကျီၢ်မ့ၢ်သ့ခံဒုသၢဒုကဲလဲၣ် တၢ်လိၣ်ဘၣ်ဒီး ဘၣ်ကွၢ်ကျီၢ်ခံဂၤနၤ တဲဝဲဒၣ်သးကျီၢ်တဒူၣ်အံၤ ဘၣ်ဒီးဖိသၣ်တဂၤဒုကကဲနၤ ထံၣ်န့ၣ်ဒုး အလံၤခွါန့ၣ်ဒုး က့ၤ အဲၣ်အိၣ်လၢဒၢးလီၤ ထံၣ်န့ၣ် ဝဲလဲၤထီၣ်ကးကၠီၤလိၣ်ကၠီၤပၤဝံၤဘျီဒုး ကွၢ်တဲဝဲဒၣ် တၢ်မ့ၢ်စူၤလီၤခဲကိာ်ဒုး နလဲၤထီၣ်သ့နၤ တဲဝဲဒၣ်ဖံတဲ အိၣ်ဝဲတုၤလၢတၢ်စူၤလီၤလံ ထံၣ်န့ၣ်ဒုး ဝဲလဲၤထီၣ်လံ နၤထံၣ်န့ၣ် ဝဲလဲၤထီၣ် ကလံၤဖိတဲဝဲဒၣ်အံၤဒုး ကလံၤဟဲသ့လၢအခဲဂီၤဟဲသ့လီၤနၤ တဲဝဲဒၣ် မုၢ်ဆ့ၣ်ထီၣ်ဂီၤဘျီဒီး အလံၤဖိန့ၣ် အီၣ်မ့ၤအီထံဝံၤဘျီဒီး ဝံထီၣ်ဒီးထၢၣ်ဖိမိၢ်ဖိဒီးကွၢ်ထၢၣ်သဲး လဲၤထီၣ်နၤ လဲၤထီၣ်တုၤလံ ဘၣ်ပူၤနၤ တဲဝဲဒၣ် သုခံဂၤအံၤ တဲဝဲဒၣ် ဒိၣ်တဂၤဆံးတဂၤ ဝဲတဂၤဃီန့ၣ်ဒုး ဖုပှၢ်လံ ကွၢ်ကျီၢ် ပှၤ ကွၢ်ကျီၢ်တပှၢ်နၤထံၣ်န့ၣ်ဒုး ကွၢ်ကျီၢ်ဒုး ပှၤတဲဝဲဒၣ်ဖိဒိၣ်ခွါဧၢ တဲဝဲဒၣ် ပကွၢ်ကျီၢ်ဒၣ်ဒုး တနံၣ်ညါခဲဒုး ကွၢ်ကျီၢ်ဒီးနၤဒုး ကျီၢ်ဒီးတဃ့ၢ်တဟးဒိၣ်ဒိၣ်ဘၣ် အီၣ်ဆၣ်ဖဲန့ၣ်ဒီးဖဲန့ၣ်လီၤ တဲဝဲဒၣ် တဘၣ်ကိၢ်ဘၣ်သံဧၢ တ တဲဝဲဒၣ်ကွၢ်မ့ၢ်ဆူၣ်အီၤ, ယံာ်ဘျီဒီးအဝဲကွၢ် ကွၢ်တနံၣ်ဝံၤ, နပှၤတနံၣ်န့ၣ်ဒုး ပှၤဟ့ၣ်လီၤက့ၤနၤ ဘၣ်ဒီးတဘျုးဆံက့ၤ ကွၢ်ဝဲဝံၤလံ တနံၣ်ဘျီဒုး ပှၤတံၢ်န့ၣ်ဒုး ဘၣ်ပူၤ တဲဝဲဒၣ်သးကွၢ်ကျီၢ်ဒီးသးဖိဒိၣ်ခွါခံဂၤအံၤ, ပှၤတံၢ်န့ၣ်ဒုး တနံၣ်ဒီးကျီၢ်အါထီၣ်ဒီး ပှၤဟ့ၣ်အါထီၣ်က့ၤက့ၤနၤ ဝဲကွၢ်ခံဂၤန့ၣ် တနံၣ်ဒီးအဖံဒီးမၤသ့ထီၣ်အီၣ်သ့ထီၣ်က့ၤနၤ ဝဲကွၢ်ကျီၢ် ဖဲန့ၣ်ယံာ်ဝဲဒိၣ်ထီၣ် ဖဲဝဲကွၢ်ကျီၢ်ကျါန့ၣ်လီၤနၤ တံၢ်န့ၣ်ဒုး, တနံၣ်နံၣ် တနံၣ်နွံနံၣ်ဒုး ပှၤ ကွၢ်န့ၣ်ကျီၢ်ကကဲနွံနံၣ်လီၤနၤ တဲဝဲဒၣ်ယဲဒၣ်ဒုး, မ့ၢ်ဖဲကကဲဝဲန့ၣ် ယံာ်ဘျီဒုး ဝဲကွၢ်ကျီၢ်နွံနံၣ်ကပှဲၤထီၣ်လီၤနၤ အိၣ်တ့ၢ်က့ၤခံနံၣ်လီၤဒုး ပှၤစီၤပၤကွၢ်ပှၤဝဲဒုး ကွၢ်ကျီၢ်ဒုး တဂၤဒုးကွၢ်ဝဲသ့နၤ တဲဝဲဒၣ် ယံာ်ဘျီဒုး ပှၤတထံၣ်ဒုး စီၤပၤန့ၣ်လဲၤဟးလၢအဟံၣ်အအိၣ်နၤ တထံၣ်ဒုး, လဲၤဟးလၢအိၣ် ဖိဒိၣ်ခွါဧၢ တဲဝဲဒၣ် ကဲလံဧါ တဲဝဲဒၣ် နကွၢ်က့ၤညီတဂၤထံၣ်တကဲယၤနၤ သးကျီၢ် သးကျီၢ်အိၣ် 70 ဘျဲၣ်ဒီးတဂၤတကဲယၤ, အါတဲဝဲဒီးဘၣ်ကွၢ်ဝဲဒီးသးတံၢ်န့ၣ် ကွၢ်လၢသးတံၢ်မး, သးတံၢ်မ့ၢ်တဲဝဲဒီး တံၢ်ဃီက့ၤလၢဟံၣ်ဧါ, တံၢ်က့ၤလၢဟံၣ်ဘျီဒီး ဟဲတဲဝဲဒၣ်န့ၣ် တဲတဲသ့ၣ်ညါလဲၣ် တဲဝဲဒၣ် ခဲကညါတနံၣ်ဒီး သးဖိဒိၣ်ခွါမ့ၢ်ကွၢ်က့ၤတဂၤဒီးအံၤ ဒီးကွၢ်တဂၤ သ့ၣ်ညါလဲၣ်, တံၢ်ဘျီဒုး ပှၤဒီးတံၢ်တဲအီၤဒီးကွၢ်က့ၤညီနၤတဂၤန့ၣ်, သးကလဲၤမၤစၢၤက့ၤညီလၢနဖံသးသဲး မတၤသဲးသးအိၣ်လၢ ယံာ်ဘျီဝဲလဲၤကွၢ်တဂၤဘျီဒုး ပှၤထံၣ်န့ၣ်ဒုး ကွၢ်ဝဲကျီၢ်တဃ့ၢ်ကျီၢ်တဟးဘၣ် ဟးအီၣ်ဝဲဆၣ်ဖဲန့ၣ်ဘျီ တၢ်လဲၤအီၣ်နာ်က့လၢပှၤဘုဂီၤထံးနာ်က့ အိၣ်တဘၣ်ဃးတၢ်နီတမံၤဘၣ် တဟးအီၣ်ပှၤဘုနီခိၣ်ဘၣ်, ဟးအီၣ်ဝဲလၢနီၣ်န့ၣ် နၤဒုးကွၢ်ပှၤ စီၤပၤကွၢ်ပှၤဝဲဒုး ကွၢ်ကျီၢ်ဒုးကနးနၤ ဖိသၣ်တဂၤဒုး ထံၣ်ဒီးလိၣ်ဘီဘိထီၣ်ကဒုး ပှၤမိၣ်သးမၢမးလၢမၤအီၣ်စ့ဒီးနၤ, ကွၢ် ကွၢ်ကွၢ်ကွၢ်ဝဲကျီၢ်ဒုးဝံၤလံ, တနံၣ်နၤထံၣ်ဒုး တနံၣ်ဒုးအိၣ်တ့ၢ်က့ၤတနံၣ်, ပှၤစီၤပၤ အိၣ်တ့ၢ်က့ၤတနံၣ်ဘျီဒုး တထံၣ်န့ၣ်ဒုး ပှၤ ဝဲန့ၢ်ညီစ့တဘျုးညီတ့ၢ်နၤ က့ၤဟ့ၣ်လီၤဝဲဒၣ်အဖံန့ၣ် နၤတ့ၢ်အဖံဝဲလၢတၢ်ဃၢန့ၣ်ဘျီ, ပှၤဖံမၤသ့အီၣ်သ့ထီၣ်လံ နၤထံၣ်န့ၣ်ဒုး ဖံမၤသ့အီၣ်သ့ထီၣ်ဘျီဒုး တဘၣ်ကိၢ်ဘၣ် ထံၣ်န့ၣ်ဒုးဝဲအိၣ်ဘျီ ထံၣ်န့ၣ်ဝဲအိၣ်ဒီးဝဲဒၣ်ကွၢ်ဒီးကျီၢ်ဒံးတနံၣ်ဒီးနၤထံၣ်န့ၣ် ကွၢ် ကွၢ်ကွၢ်ဝဲဒၣ်ပှဲၤထီၣ်လံ, ထံၣ်န့ၣ်ဒုးကျီၢ်ဒုးတဃ့ၢ်တဟးဘၣ်ပျၢ်က့ၤဝဲကန့ၣ်လီၤနၤ, တဃ့ၢ်တဟးလၢၤဘၣ် နၤထံၣ်ဒုး ပှၤစီၤပၤဒုး ပှၤဝဲဒုးကွၢ်ကျီၢ်ခံနံၣ်ဒုးပှဲၤထီၣ်လံ နၤ ကဘၣ်မၢက့ၤလၢမတၤဒုးလဲၣ် နၤထံၣ်န့ၣ်ဒုး ပှၤ တထံၣ်န့ၣ်ဒုး စီၤပၤထုးထီၣ်တၢ်ကူၣ်ယဲလီၤ နၤထံၣ်န့ၣ်ဒုး, စီၤပၤထုးထီၣ်တၢ်ကူၣ် စီၤပၤတဲအီၤ မၤအီၣ်က့ၤညီလၢစံာ်ဒံးဘၣ်လဲၣ် သ့ၣ်ညါလဲၣ် မ့မ့ၢ်စံာ်ဒုး နမ့ၢ်မၢသးဒုးသးကမၤ မ့ၢ်ကျီၢ်ဒုး သးကွၢ်ပှဲၤဘၣ်လၢမၢ ပှၤကွၢ်က့ၤလၢသးလီၢ်သ့ဧါသၢ တဲဝဲဒၣ်, ယၤဒီး ပှၤတထံၣ်န့ၣ်ဒုး ပှၤမၢက့ၤလၢမၤအီၣ်စံာ်နၤထံၣ်န့ၣ်ဒုး ယံာ်ဘျီဝဲ ခါမ့ၢ်ဘၣ်ခဲကိးဒုး သးခါက့ၤက့ၤ တဲဝဲဒၣ် သးခါက့ၤလၢသးဖံအိၣ်မ့ၢ်ဝံၤမး သးကက့ၤထီၣ်တဲဝဲဒၣ်, ယံာ်ဘျီဒုး အဝဲက့ၤလၢအဖံအိၣ်န့ၣ် ဝဲတဲဖံအိၣ်အံၤဒုး သးကဘၣ်မၤအီၣ်စံာ်လီၤအံၤ ဒီးဖံတဲအီၤဒီး ပအိၣ်တဂၤဒီးနကမၤအီၣ်ဒီးစံာ်ဒီးကလဲၣ် တဲဝဲဒၣ် နမ့ၢ်မၤအီၣ်စံာ်န့ၣ် ဖဲန့ၣ်ဒီးသးဃုာ်တက့ၢ်ဖိ, အဖံန့ၣ်မၢဝဲဒၣ်အလံာ်ဖဲးန့ၣ်ဃုာ်န့ၣ် အလံာ်ဖဲးန့ၣ်ကလီဝဲဒၣ် ဘုတနး ကကန့ၣ်လီၤ. တထံၣ်ဒုးမၤမ့ၢ်ဆူၣ် တဲဝဲဒၣ်ဖံဧၢ လၢခီသးကမၤဆူၣ်ဆူၣ်လီၤနၤထံၣ်ဒုး, အဖံဃီဒုး ပှၤခိၣ်တိဒုး တၢ်တအိၣ်တယၢၤဘၣ် ခံဂၤန့ၣ်ဒီးအဖံန့ၣ်ဒုး ပုၢ်ဒီးတဲဝဲဒၣ် နဟဲထံၣ်န့ၢ်ဖံသးပှၢ်တဂၤအံၤဒုး တဲဝဲဒၣ်သးဟဲအိၣ်ဒီးကကလဲၣ် ပှၤတထံၣ်န့ၣ်ဝဲအိၣ် အိၣ်ဒီးဖဲန့ၣ်ဘျီဒုး ဝဲဖဲးန့ၢ်အဖံဃုာ်သဲးမတၤသဲးဝံၤလၢာ်လံ ထံၣ်န့ၣ်ဒုး ဖဲးန့ၢ်အဖံဃုာ်သဲးဝံၤလၢာ်ဘျီဒုး ပှၤတဘၣ်ကိၢ်လၢၤဘၣ် ထံၣ်ဒုး ဖဲးဖံဃုာ်ဝံၤဘျီဒုး အိၣ်တတီၤဖိဘျီဒုး တဲဝဲ အအံၤဖံဧၢ ခါမ့ၢ်ဘၣ်ထိၣ်န့ၣ် မၢတံၤတဂၤန့ၣ် လဲၤထိၣ်န့ၢ်နၤဒီးအဖိဒီးမါန့ၣ် ယံာ်ဘျီဒုးဝဲအိၣ်ဝဲဖဲန့ၣ် ဖံဃီအိၣ်န့ၢ်လၢတၢ်ဃၢၤတကဲး ယံာ်ဘျီဒုး ခါဘၣ်လၢထိၣ်လီၤလံ နၤထံၣ်ဒုး အဝဲလဲၤကွၢ်န့ၢ်ဝဲဒၣ်တံၤတဂၤန့ၣ်ဘျီဒုး တံၤတဂၤန့ၣ် လဲၤထိၣ်န့ၢ်အီၤဘျီ တၢ်တနၤချံလီၤဒီး ဝဲတပျုာ်ကျီဝဲနီၣ်န့ၣ် နၤဖံန့ၣ်ဒုး ကျ ကျီနီၣ်ဘျီ အလံၤခီဒုး ပှၤမၤကံၣ်မၤနၤသုမတၤဒုး စိာ်ပြးနၤတုၤန့ၣ်ဒုး ပှၤဖဲကထုးထီၣ်တၢ်မံၤမံၤဂ့ၤဒုး ပှၤဟ့ၣ်လီၤကိးမံၤ ပှၤဝဲမၤညီစံာ်ခံဘ့ၣ်နၤတနံၣ်န့ၣ်ဒုး တနံၣ်ဒုး ပှၤဘၣ်မၤစံာ်ခံဘ့ၣ်နၤတဲကၠီဘၣ် မၤတဘ့ၣ်ဒုးမၤတသ့ဘၣ်. ဖဲကမၤန့ၣ် ပှၤစီၤပၤလဲၤကွၢ်န့ၢ်အီၤစံာ်လီၢ်လၢကနးခံဘ့ၣ် ပှၤပျဲၢ်ဘီၣ်မါ ဝဲကဲသရၣ်န့ၣ်တထံၣ်န့ၣ်ဒုး ပှၤဝံၤညီပျီတုၤကလးယဲနၤ ဝဲမၤစံာ်န့ၣ်ဒုး ဝဲမၤစံာ်ဒုးဝံၤလံ ထံၣ်န့ၣ်ဒုး စံာ်ခံလီၢ်ဒီးအဖံလၢန့ၣ်ခီဒုး ကျီနီၣ်ကျီမံၤဝံၤထီၣ်လံ ထံၣ်န့ၣ်ဒုး ကဘၣ်ကိးက့ၤအဘုလီၤ တဲဝဲဒၣ်အံၤဘျီ လဲၤခးကဲလီၤဝဲဒၣ်အဘုဖိ ဘုဖိန့ၣ် ပှၤမုၣ်ပှၢ်ဒီးပှၤဖုပှၢ်ခံဂၤဘျီ ဟဲဝဲလၢအအိၣ်န့ၣ် ဖံဧၢ မၤမ့ၢ်ဝံၤခီဒီးနကူးမ့ၢ်ဝံၤန့ၣ် ပဝဲဒၣ်ဒီးပဘၣ်ကူးဘုက့ၤ နကူးမ့ၢ်ဝံၤခီန့ၣ် တဲဘၣ်ပှၤ ပကဟဲမၤစၢၤနၤက့ၤ မ့ၢ်တထံၣ်န့ၣ်ဒုး အသုဝဲခံဂၤန့ၣ်ဒုး က့ၤကူးဝဲအဘုန့ၣ် တဲဝဲအဖံန့ၣ်ခီဒုး ကူးဘုလဲၤသံလီၤနၤ ထံၣ်န့ၣ် အဝဲမၤပၠးလၢန့ၣ် အဖံဃီကူးပၠးဘုလၢအံၤနၤ ထံၣ်န့ၣ်ဒုး တပျုာ် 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 ထံၣ်န့ၣ်ဒုး ဝံၤလၢာ်လံ ထံၣ်န့ၣ်ဒုး ပှၤ ယကူးဘုဝံၤဒုး ယကဘၣ်မၢက့ၤယလံၤ ဟဲကၠီၤစၢၤယၤလီၤ ထံၣ်န့ၣ်ဒုး ပှၤအလံၤလဲၤကၠီၤစၢၤတနံၤ ခံနံၤဒုးဝံၤညီက့ၤနၤ လၢခီအလံၤလၢဝဲတဂၤခီမၤဝဲတၢ်လၢ စံာ်ခိၣ်နၢ်ပူၤတလီၢ်ဝံၤတလီၢ် တလီၢ်ဝံၤတလီၢ်နၤ ထံၣ်န့ၣ်ဒုး ကူး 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 ကူးဝဲဒၣ်ခံလီၢ်သၢလီၢ် ခံလီၢ်ဘျီဒုးဝံၤလၢာ်လံ ထံၣ်ဒုး ပှၤမ့ၢ်တထံၣ်ဒုး ကူးဝဲဝံၤအဖံခီန့ၣ် ပူၤလီၤဘျီဒုး တဲဝဲဒၣ် ကူးနၤန့ၣ် ဒီးပူၤလီၤနၤန့ၣ် တဲဝဲဒၣ်အဖံဧၢ အံၤဒုးပဝဲဒၣ်ဒီးပကဘၣ်ပူၤလီၤက့ၤဧၢ ထံၣ်န့ၣ်ဒုး ပှၤမၤစၢၤဝံၤဘျီဒုး တထံၣ်ဝဲဝံၤဘျီဖံပူၤဝဲတဂၤန့ၣ် ပူၤဝဲဝံၤကၠီတ့လီၤ ထံၣ်န့ၣ်ဒုး တ့ထီၣ်ဝဲဒၣ်ဒ့ရ့ဖိတဖျၢၣ် လၢကြီၢ်ဘု 100 န့ၣ် လၢကြီၢ်ဘုတနၤဂီၢ်န့ၣ် နထံၣ်န့ၣ်ဒုး တ့ဝဲဝံၤလံ ထံၣ်န့ၣ်ဒုး တ့ထီၣ်ဝဲဝံၤဘျီဒုး ပှၤတထံၣ်ဒုး တလံၤဒုး ပှၤမ့ၢ်အလံၤဒုး ပှၤတထံၣ်န့ၣ်ဒုး အဖံန့ၣ်န့ၣ် ညီ 60 70 က့နၤ အဘုတနၤန့ၣ်ဒီး န့ၢ် 50 60 က့ ပၢ်ဝဲလဲၤဟံးအဒဲန့ၣ် ဟးက့ၤဝံၤတသ့နၤ ပှၤတုၤလၢပှၤထုးက့ၤဘု ပှၤထုးက့ၤအလံၤလၢန့ၣ်ခီဒုး ပှၤဟ့ၣ်လီၤဝဲက့ၤ နထံၣ်န့ၣ်ဒုး တၢ်စံာ်ခံလီၤညီဒီး ပှၤဟ့ၣ်လီၤညီ 100 ဒီးက့န့ၣ် တမၢခံမၢက့ၤ ပှၤဘၣ်လံ တဲဝဲဒၣ်စီၤပၤခဲညါန့ၣ် တၢ်ကဟဲအိၣ်ဒံးဒီးနၤဒံးဧၢ, မ့ၢ်ဟဲအိၣ်ဒုးတလိၣ်ဘၣ် တဲဝဲဒၣ် မ့ၢ်တထံၣ်န့ၣ်ဒုး စီၤပၤဃီဒုး ခဲညါဒုး သးပျဲၢ်အိၣ်လံ, နထံၣ်န့ၣ်ဒုး ဟးဃုကိးဝဲအပျဲၢ်လီၤစှၤထီၣ်စဲးဖိ, မၢဝဲတၢ်မၤစံာ်သၢဘ့ၣ်နၤ, စံာ်သၢဘ့ၣ်ဒုး စံာ်တၢ်ဖိသၢဘ့ၣ်လၢ ဝဲတဂၤခီဒုးတလိၣ်ဘၣ်, ထံၣ်န့ၣ်ဒုး ဝဲဟးက့ၤအိၣ်ဝဲလၢဟံၣ်လၢအဃီန့ၣ် ထံၣ်ဒီးအဖံဘုဒီးဝဲဘုဒီးတ့ထီၣ်, တံၤဧၢ တဲဝဲဒၣ်အံၤဒုး သးမ့ၢ်လဲၤအိၣ်လၢပှၤသီးဒုး သးဖံမ့ၢ်မၤအီၣ်ဃုာ်ဒံးဒုး နကဘၣ်လဲၤမၤစၢၤ တဲဝဲဒၣ်, တလိၣ်ဘၣ်, ဖံန့ၣ်ဒီးပလဲၤမၤန့ၢ်မးလၢအဘုဖိဟုဖိဝံၤဘျီဒီးဝံၤလီၤဒီး တလိၣ်ဒီး အဂုၤအဂၤကစၢ်မၤဝဲခဲလၢာ်ဒီး တဘၣ်ကိၢ်ဘၣ် တဲဝဲဒၣ်, မ့မ့ၢ်ကန့ၣ်ဒီးကန့ၣ်, မ့ၢ်တထံၣ်န့ၣ်ဒုး အသုဝဲမၤ, အဝဲကန့ၣ်ဒုးဝံၤလၢာ်ဘျီဒုး အဝဲတဂၤဟးက့ၤထုးဝဲဘု 100 န့ၣ်, နီၢ်မ့ၢ်တအိၣ်ဘၣ်န့ၣ် ဟဲထုးဆၢ, ဟဲဟံးအီၤ တဲဝဲဒၣ်, ယဝဲဒၣ်ဒုးဘၣ်ဒီးယကဘၣ်လဲၤမၤဒီးလီၤ လၢအလီၢ်ဒီးလီၤ တဲဝဲဒၣ်အံၤဒုး, ယၤဒီး တထံၣ်န့ၣ်ဒုး သုဝဲအိၣ်ဝဲဒ်န့ၣ်ဒုး အိၣ်ဝဲတုၤလၢ အခ့အခါကဘၣ်ထီၣ်ဒီးလီၤ, ဒ်ဒုး အခ့အခါကဘၣ်ထီၣ်ဒီးဘျီဒုး ဝဲကဘၣ်လဲၤလီၤဒီးလီၤ နတဲဝဲဒၣ်တံၤဧၢ အံၤဒုး ယကဘၣ်လဲၤဒီးလီၤ တဲဝဲဒၣ်အံၤဒုး, နဘၣ်လဲၤဒီးလဲၤယၤဒီး လဲၤတဂ့ၤတံၤတၢတဲနၤ နလဲၤခီ, တထံၣ်န့ၣ်ဒုး မုၢ်ဆ့ၣ်ထီၣ်တနံၤဘျီဒုး တဲဝဲဖံဧၢ သးကဘၣ်လဲၤဒီးလၢသး တံၤစီၤပၤအိၣ်အီၤ လဲၤခီ တဲဝဲဒၣ်လၢခီဒီး နမၢလိာ်ပာ်နပုၢ်နဝဲၢ် ဝံၤလံဒီး တလိၣ်ဒီး ထံၣ်န့ၣ်ဒုး လဲၤလဲၤပှၢ်ထံၣ်န့ၣ်ဒုး တံၤစီၤပၤလဲၤပျးလံ နက့ၤဒုး တၢ်ခံလီၢ်န့ၣ်ဒုး နထံၣ်ဘၣ်လံ အိၣ်တ့ၢ်ဂ့ၤတၢ်တလီၢ်အံၤလီၤ တံၤစီၤပၤတဲအီၤ ဒီး မ့ၢ်တထံၣ်န့ၣ်ဒုး သုဝဲလဲၤ ကွၢ်ဝဲလီၤနၤထံၣ်န့ၣ်ဒုး တထံၣ်န့ၣ်ဒုး ဝဲလဲၤကွၢ် ကွၢ် ကွၢ် ကွၢ်ဝဲဒၣ်စံာ်န့ၣ်ဒုး ပှၤသၢဘ့ၣ်ဒုး နီၢ်နီၢ်ဒုးကဲလဲၣ် တဲအသၢဘ့ၣ်အခဲကိးကမၤအါထီၣ်ဆူညါဒံး တဘၣ်ကိၢ်ဘၣ်တဲဝဲဒၣ်. မ့ၢ်တထံၣ်န့ၣ်ဒုး ပှၤထံၣ်န့ၣ်ဒုး ဝဲလဲၤကျီဃူကျီဆှံကိးဝဲဒၣ်အပျဲၢ်န့ၣ် တဂၤဒီးတဂၤ တဂၤဒီးတဂၤ ဝဲဘၣ်ကဲသရၣ်နၤဧၢ ထံၣ်န့ၣ်ဒုး ဒ်ဘျီဒုး ကိး ကိးဝဲပျဲၢ်ဘျီဒုး ဘၣ်ပဲကိးဘိကါအံၤ ပှၤ ကၠီၤပၤဃီ ပှၤဝဲဒုးမၤအီၣ်စံာ်ဒုး ပှၤသံဆး ပှၤဝဲဒုး တဘၣ်ကိၢ်ဘၣ်ဂီၤနီတစဲး တထံၣ်န့ၣ်ဒုး သုဝဲမၤဒိးလံ နၤထံၣ်န့ၣ်ဒုး သုဝဲလီၤလၢစံာ်ခိၣ်လၢနၢ်ပူၤလံ. အဖံလၢန့ၣ်ကီဒုး ပှၤလဲၤမၤဒိးဖဲအသံၣ်လီၢ်လံၤမဲာ်ညါစဲးဖိ မၤဒိးဝဲတနၤ ပှၤလဲၤဖဲကၢနၤဖဲကၢ ပှၤအါထီၣ်နၤတပျုာ်လံ. ဒီးကၠီၤလိၣ်ကၠီၤပၤတဲညီပှၤတဂၤန့ၣ်ဒုး လၢညါဒီးတၢ်တအိၣ်တယၢၤဒီးအံၤဒီး တၢ်အိၣ်တၢ်ယၢၤရၤလီၤ ဖံသးပှၢ်တဂၤန့ၣ်ဒုး ပှၤသ့ၣ်ညါဘၣ်နၤ အဖိလံ ကၠီၤပၤတလဲၤကွၢ်ဒံးဘၣ် ထံၣ်န့ၣ်ဒုး ဝဲပှၤလဲၤမၤစၢၤဝဲဖံသးပှၢ်ဒိးလံ. နၤထံၣ်န့ၣ်ဒုး ပှၤလဲၤကျီစၢၤအီၤဖဲစၢၤအီၤဝံၤဘျီဒုး ပှၤဒွဲၣ်စၢၤအီၤဝံၤ လၢာ်လံ. ထံၣ်န့ၣ်ဒုး ပှၤအိၣ်က့ၤလၢပှၤ မၤန့ၢ်အီၤခီ ပှၤသူၣ်လီၤန့ၢ်အီၤဘျီဒုး ဝံၤလၢာ်လံဘျီဒုး ကစၢ်အိၣ်ဝဲကန့ၣ် နၤထံၣ်န့ၣ်ဒုး ဖံဧၢ ပဝဲဒုးပသူၣ်လီၤနၤဝံၤလံအံၤဒုး ဘၣ်က့ၤလၢပကစၢ်က့ၤမၤက့ၤလီၤ အတလိၣ်ဘၣ်ထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး အိၣ်ဝဲတတီၤဖိလီၤဒုး ဖံန့ၣ်ဒုး ကျီကဒါက့ၤအနီၣ်ဒိးလံ တဂၤလီၤနၤ ပၢ် ကျီလဲၤသံ နၤဖံန့ၣ်ဒုး တနံၤဘၣ်တနံၤ တနံၤဘၣ်တနံၤ နၤဖံန့ၣ်ဒုး ကျီတပှၢ်နီၣ်ဒုး ကျီ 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 ကျီနီၣ်န့ၣ်ဒုး ပှၤဝံၤထီၣ်လံ နၤထံၣ်ဒုး ကျီနီၣ်ဝံၤဘျီဒုး ပှၤဟးဃုအီၣ်ဝဲဒၣ်တၢ်ဒိးတၢ်လၣ် လၢဘၣ်န့ၣ် န့ၣ်အီၣ်ဝဲဒၣ်လၢအံၤ ပူၤကဲၤ ပူၤကဲၤကန့ၣ် ဖံန့ၣ်ဒုးဟးဃုအီၣ်ဝဲကန့ၣ် နၤကျီနီၣ်ဝံၤ ပလံၤလၢန့ၣ်ခီဒုး သူၣ်ဘုဝံၤလၢကိးလီၢ်ဒဲးနၤသၢလီၢ်န့ၣ် ဃုဝဲပှၤတဂၤပှၤဖးချ့နၤ သူၣ်ဘုဝံၤ ကၠီၤပၤဒုးပှၤ တယာ်တဘၣ်နၤ ပှၤတဂၤပှၤသူၣ်ဘုဖးချ့နၤ ဒီးကွၢ်ကွၢ်လၢအဖံဃုာ်ဒီး ကၠီၤပၤလဲၤဟးဝံထီၣ်ဒီးကုဒီးပျဲၢ်ဒီးဘီၣ်လဲၤ ဒီးလဲၤကွၢ်ဒီးဖံကျီနီၣ်ဝံၤ ပၢဒီးဖံဒီးကျီနီၣ်ဝံၤချ့လီၤ တချ့ဘၣ်မုၢ် ယလံၤကၠီၤပၤဧၢ သးချီကဲဝဲကကအံၤန့ၣ် ကဲလံအဖံလၢခီလံၤလဲၤမၤအိၣ်ဒီးပှၤလၢန့ၣ်ခီဒုးဒီး မၤဝံၤလံကဲ မ့ၢ်ဧါ မ့ၢ်တပှၤ ထံၣ်န့ၣ်ဒုး အိၣ်ဒၣ်ဝဲဒီးသုန့ၣ် အိၣ်ဝဲမ့ၢ်မုာ် ပှၤထံၣ်န့ၣ်ဒုး ဖံဒုးတမ့ၢ်လၢၤလၢပှၤဖှီၣ်ပှၤနးလၢၤဘၣ် ထံၣ်န့ၣ်ဒုး ပှၤတၢ်အိၣ်တၢ်ယၢၤထီၣ်လံ နၤထံၣ်ဒုး ပှၤထံၣ်ဒုး ကၠီၤပၤလဲၤကွၢ်ဒီးလၢန့ၣ်ခီဒီး တထံၣ်ဒုးဘၣ်မၤဒ် ထံၣ်ဒုး ပှၤဖုမုၢ်ဂၤဒီးဖါတံၢ်ခံဂၤန့ၣ် လဲၤကွၢ်ကၠူၣ်အီၤ ဝံၤလံအီၤလံမၢဖံကျီနီၣ်ဝံၤလံ ယလံၤမုၣ်ဧၢ သုအီၣ်ဘုမ့ၢ်တအိၣ်ဘၣ်န့ၣ် လဲၤဟံးအီၣ်လၢဟံၣ်န့ၣ်အီၤ တဘၣ်ကိၢ်ဘၣ် ပလဲၤဟံးအီၣ်ဒၣ်တၢ်လီၤ မ့ၢ်တထံၣ်န့ၣ်ဒုး သုဝဲအိၣ် အိၣ်ဒီးဝဲတတီၤဖိဘျီဒုး ပှၤဖံန့ၣ် စးလီၤကျီကဒါဒီးနီၣ်တဝီဒီးဘျီဒုး ဝံၤလၢာ်လံ ထံၣ်န့ၣ်ဒုး ပှၤဒီးဝဲခံဂၤသၢဂၤကီဒီးတလိၣ်ဘၣ်ဒံးဘုဒံးကဲဘၣ်အဃိန့ၣ် ဒီးဟးအီၣ်ခံဂၤဒီးဘုပှဲၤအံၤဘျီဒုး ပှၤတထံၣ်ဒုး ကၠီၤပၤဟ့ၣ်လီၤဒီး တလီၢ် 50, တလီၢ် 50 က့ တလီၢ် 5 မၢ, တလီၢ် 5 မၢနၤ, န့ၢ်ဒီး 105 မၢ, ဒီးဘုဒီး အဝဲဒၣ် 150, ကဲလံ ထံၣ်န့ၣ်ဒုး ပှၤဟ့ၣ်လီၤဝံၤဘျီဒုး ကၠီၤပၤမၤပှီၢ်ဒီး ကၠီၤပၤမၤအီၣ်စံာ်ဒီး ပှၤတဂၤမၤဒီး ပျဲၢ်မၤလၢအဂၤကွၢ်တဲာ်ထုး, ပှၤဒုးဘၣ်မၢမၤလၢလွံၢ်လီၢ်ဧါသု တၢ်ဒုး တထံၣ်ဒုးမၤဝဲစံာ်ဝံၤဘျီဒုး တဲသကိးဝဲဒုး ပှၤတဲဝဲဒၣ်နမၤမ့ၢ်တတကုာ် မနၤခဲညါဒုး နကဘၣ်မၤလၢလွံၢ်လီၢ်နၤဘၣ်ဒီး တဲဝဲဒၣ် တတဲဘၣ်အိၣ်နၤ တဲဝဲဒၣ်, မ့ၢ်ပှၤမၤစၢၤပှၤမ့ၢ်အိၣ်ဒုးတလိၣ်က့ဘၣ် တဲဝဲဒၣ်, တထံၣ်န့ၣ်ဒုး နမၤယၤမၤ မၤမၤဝဲစံာ်န့ၣ်ဒုး ဝံၤလၢာ်ဒီးလံ, နထံၣ်န့ၣ်ဒုး ပှၤ တထံၣ်န့ၣ် ပှၤဟ့ၣ်လီၤဝဲ တလီၢ် 50, တ 150, 150, စီၤပၤလဲၤထုးဝံၤရှ့ရှ့ဖိ ဒီးစ့ဒီး တလီၢ်ယဲၢ်မၢ တလီၢ်ယဲၢ်မၢ သၢလီၢ်ဒီး 150,000, နထံၣ်န့ၣ်ဒုး ပှၢ်ထံၣ်န့ၣ် အဖံလၢန့ၣ်ခီဒုး မၤတပှၢ်န့ၣ် နာ်က့န့ၢ်ဒီဒူၣ်ကဲနၤ န့ၢ် 60, 70 နၤ, မၤမ့ၢ်ဆူၣ် တဲဝဲဒၣ်လံၤဧၢ, အံၤဒုး ဟးက့ၤအလံၤ ဟးက့ၤလၢဟံၣ်လၢဃီဝံၤ သ့ၣ်ညါဘၣ် ခဲညါဒုးသးကဘၣ်လဲၤမၤဒီးဒီး အဝဲဒၣ် စီၤပၤဒိၣ်လီၤ တဲဝဲဒၣ်အံၤဒုး မ့ၢ်ဘၣ်လဲၤဒီးလဲၤဖံတဲ, ဖံလၢခီဒုး ဖံကဃုလဲၤလူၤကဲလီၤလၢနဂီၢ်နာ်က့, မ့ၢ်တထံၣ်န့ၣ်ဒုး အသုဝဲအိၣ်ဝဲနၤထံၣ်န့ၣ်ဒုး အိၣ်ဟးဃုအီၣ်ဃးအီၣ်ဝဲတၢ်လၢအံၤလၢဘၣ်န့ၣ် နၤထံၣ်န့ၣ်ဒုး တၢ်ပှၤထုးဆှၢဘုဝံၤလၢာ်လံဒီး မ့ၢ်တထံၣ်န့ၣ်ဒုး သုဝဲအိၣ်ဒီးလီၤနၤထံၣ်န့ၣ် အိၣ်ဟးဃုအီၣ်ဃးအီၣ်ဝဲတဂၤခီက့ၤတုၤလၢဟံၣ်အဃီလံနၤထံၣ်န့ၣ်, က့ၤတုၤလၢဟံၣ်အဃီဘျီဒုး တဘၣ်ကိၢ်ဘၣ်ဂီၤလၢၤဘၣ် ထံၣ်န့ၣ်ဒုး တဘၣ်အီၣ်ဃုအီၣ်ဃးအီၣ်လၢၤဘၣ် တဲမုၢ်ဂၢ်ဖါတံၢ်န့ၣ် သုအီၣ်မ့ၢ်တလၢၤဘၣ်ဒုး ဟဲဟံးအီၤ နၤတဲဝဲဒၣ် ပှၢ်ယံာ်ဘျီဒုး ဖံတၢ်လီၢ်အိၣ်ဖဲ အဃံၣ်ဂီၤထံးသဲးဝဲကျီပျီထီၣ် ဖးလဲၢ်ဖးထီ ကဲထီၣ်လၢကဲထီၣ်လၢဟံၣ် ကဲထီၣ်လၢသဝီက့ၤ နၤထံၣ်န့ၣ်ဒုး ပှၢ် စီၤပၤလဲၤကွၢ်လီၤအါ ဘၣ်မၢပှၤဟဲအိၣ်ဒီးသုအကနီၤနီၤယၣ်သု နၤဒီးဟဲဟဲ အဒီးတဲဝဲဒၣ်တံၤစီၤပၤဧၢ, တထံၣ်န့ၣ်ဒုး ပှၤဟဲဆီလီၤထီၣ်ပှၤဟံၣ်ပှၤဃီဝးဝး သုဝဲဟံၣ်န့ၣ်နၤထံၣ်န့ၣ် ပှၢ်တထံၣ်ဒုး စီၤပၤဆိကမိၣ်ထီၣ်လံ ပှၤဝဲဒုး မ့ၢ်အိၣ်ဒီးတနံၣ်ဒုး ဘၣ်ဒုးထံၣ်ဒီးယဖိတဒါလီၤ ထံၣ်န့ၣ်ပှၢ်ဝဲ အဖိတဒါဃီဒုးဒီး အိၣ်ဝဲမၤလိလံာ်လၢ န့ၣ် တဒုးထံၣ်ဝဲဒီးအပျဲၢ်ဒီးအဘီၣ်ဘၣ် စီၤပၤနာ်က့ အဖိတဒါအိၣ်တဂၤက့လီၤဒ်န့ၣ်ဒုး ပှၢ်ဒ်န့ၣ်ဒုး ဖိတဒါတဂၤဒုး မၤလံာ်မၤလဲၤလီၤ အဝဲန့ၣ်ဒုးသ့ၣ်ညါဘၣ်ကျၢၤတၢ်နီတမံၤယဲဘၣ် ကဖဲးအီၣ်သံၣ်ဖဲးအီၣ်ဃုာ်ဒုးကျၢၤဘၣ်လၢလံာ်လၢလဲၢ်ပာ်ဒုးကျၢၤနၤ ထဲဖိတဒါန့ၣ် အါ စီၤပၤတဲ ဖိတဒါဒုးဒီးယပျဲၢ်တဂၤဒုးကကဲနၤဘၣ်ဒီး ကဲကိး ပှၢ်တထံၣ်န့ၣ်ဒုး ဝဲမၤဒီးလံ ထံၣ်န့ၣ်ဒုး ခးဘၣ်ထီၣ်လၢဘၣ်မၤဒီး နၤတဲဝဲဒၣ် တံၤစီၤပၤဧၢ တၢ်အံၤဖုလဲၣ် တဲဝဲဒၣ် နကလဲၤဟ့ၣ်ဒုးတဲနဲၣ်သး ပှၤလဲၤဟ့ၣ်ဒုးတဲနဲၣ်ဒီးတလီၢ်လံ နၤထံၣ်န့ၣ် ပှၢ် တၢ်လွံၢ်လီၢ်ဒုး ပှၤဘၣ်ကဲသရၣ်ဒုး ဘၣ်မၤပၠးဒုး ပှၢ် မၤကွၢ်လၢ တံၤစီၤပၤကတဲ တ ကွၢ်လၢတံၤစီၤပၤကတဲလဲၣ် မ့ၢ်တထံၣ်ဒုး မၤတဘၣ်လၢၤဘၣ် တထံၣ်န့ၣ်ဒုး ကွၢ်လၢတံၤစီၤပၤကတဲလီၤ ဝဲဒုး ယံာ်ဘျီဒုးဝဲအိၣ် အိၣ်ဘျီဒုးဟးကျီပျီထီၣ်ကံခိၣ်နၢ်ပူၤ ပှၢ်ထံၣ်န့ၣ်ဒုး ဒီးပျဲၢ်ဒီးဘီၣ် ငၢဘၣ်ကဲသရၣ်လီၤဒီး ဘၣ်ကဲသရၣ်နာ်က့ ဘၣ်မၤကနၤက့လီၤ မ့ၢ်တထံၣ်န့ၣ်ဒုး ပှၢ် အဝဲလဲၤကွၢ်ဒီးလၢန့ၣ်တလီၢ်ဒုး ပှၢ် ဖးလဲၢ်နၤတၢ်တလီၢ်ဒုးတအံၣ်ဘၣ် ပှၢ်ဘၣ်မၤညီပှၢ် တဲဝဲဒၣ် တဲဝဲဒၣ်တံၤစီၤပၤဧၢ ကမၤစၢၤနၤလွံၢ်လီၤအံၤလီၤ ဆူမဲာ်ညါဒုးသးမၤကဲလံ စီၤပၤဃီပှၢ်ဒီးတၢ်အိၣ်ဒီးယံၤ ပှၤတဂၤန့ၣ်မၤန့ၢ်အစံာ်န့ၣ်ဒုး ပှၢ် တထံၣ်တရူးထံၣ်သရၣ်ဘၣ် ထံၣ်ပှၤကညီ အိၣ်လၢစံာ်ပူၤဝံၤတဂၤကိးဂၤဒီး ဘုကူးလၢာ်ကူးတထံၣ်ဘၣ် မ့ၢ်တထံၣ်ဘၣ်ထံၣ်ညါဒုး စီၤပၤဟီအိၣ် အိၣ်ဝဲတုၤလၢလီၤလၢစံာ်လံ ထံၣ်န့ၣ်ဒုး နၤလီၤလၢစံာ် ယၤလီၤလၢစံာ်နၤထံၣ်န့ၣ်ဒုး နၤလီၤယၤလီၤလံ ထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤလၢၤဘၣ် ထံၣ်န့ၣ်ဒုး လီၤလၢစံာ်ပူၤလၢနၢ်ပူၤပှၢ် နၤလီၤထဲတၢ် ယၤလီၤထဲတၢ် ထဲဒၣ်ဝံၤလၢာ်လံ ထံၣ်န့ၣ်ဒုး ထဲဒၣ်ဝံၤမူးမူးနီၢ်နီၢ်လီၤနၤ ထံၣ်န့ၣ် ထဲဒၣ်ဝဲဝံၤကနၤ ထံၣ်န့ၣ်ဒုး နၤဖံလၢန့ၣ်ခီဒုး ကျီနီၣ်လဲၤလူၤယဲလၢနၤ တပျၢၤထီၣ်လံ ပကတဲမးလၢအချ့ယဲၢ်ဂီၤ ဖံန့ၣ်ကီဒီး ပှၤမၤန့ၢ်ဒီးအဃုာ်တက့ၢ်ဒီးဖဲအမဲာ်ညါန့ၣ်ယဲၢ်လီၤနၤ ဝံၤဒီးလံ ထံၣ်န့ၣ်ဒုး ပှၢ် ကိးဝဲဒၣ်တပျုာ် တပျုာ် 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 မၤတၢ်န့ၣ် အဖံန့ၣ်ဒုး ပှၢ် တထံၣ်န့ၣ်ဒုး မၤဒီးဃုာ်န့ၣ်တက့ၢ်ဖိဘျီဒုး ကျီဒီးနီၣ်ဒီးလံ, ထံၣ်န့ၣ်ဒုး ပကတဲမၤလၢအချ့ အဖံန့ၣ်ဒုးကျီနီၣ်ဝဲ ပှၤလၢအလံၤလၢန့ၣ်ခီဒုး ထဲတၢ်ဖှၢတၢ်ပှၢ်တပျုာ်တပှၢ်တလီၢ်ဝံၤတလီၢ်, တလီၢ်ဝံၤတလီၢ်နၤထံၣ်န့ၣ်ဒုး ပှၤတပျုာ်မၤ, တပျုာ်မၤ တပျုာ်မၤတၢ်န့ၣ်ဒုး ပှၤတထံၣ်န့ၣ်ဒုး မၤညီတၢ်န့ၣ်ဒုး န့ၢ်ညီက့ၤနၤထံၣ်န့ၣ်ဒုး မၤဝဲတလီၢ်ဝံၤတလီၢ်, တလီၢ်ဝံၤတလီၢ် ဖံဂီၤကျီနီၣ်ဟးဃုအီၣ်ဃးအီၣ်တၢ်ဘှၢ ပှၤလံၤခီဒုးသူၣ်လဲၤသံ, တပျုာ်လဲၤသံနၤ တလီၢ်ဝံၤတလီၢ်, တလီၢ်ဝံၤတလီၢ်နၤ ပှၤတပျုာ်မၤ ပျုာ်မၤလွံၢ်လီၢ်ဘျီဒုး သူၣ်ဘုဝံၤလၢာ်လံ, ထံၣ်န့ၣ်ဒုးပှၤ သူၣ်ဘုဝံၤဘျီဒုး ပှၤထံၣ်န့ၣ်ဒုး ပိာ်စီၤပၤလဲၤကိးလီၤပူၤ ပှၤအံၤဒုး ပှၤကနးသးဖိမုၣ်ဒုး ကဘၣ်မၤကဒၣ်လဲာ်နၤထံၣ်ဒုး ပှၤမ့ၢ်တထံၣ်န့ၣ်ဒုး တၢ်မၢကွၢ်သးဖိမုၣ်ဟဲလီၤဟးပၠးကွၢ်သးခံယဲၢ် စီၤပၤဖိမုၣ်အိၣ်လၢအဂီၤထံးန့ၣ်, တဲဒၣ်ဖိဒါဧၢ တဲဒၣ်နဟဲလီၤဟးကွၢ်လၢသးအိၣ်ဒဲး ပှၤဖိဒါခီဟဲလီၤနၤထံၣ်ဒုး, ဟဲလီၤဘျီဒုး ကွၢ်တဲဝဲဒၣ်ဒီး ဖိမုၣ်ဧၢ, တၢ်ပိာ်ခွါတဂၤန့ၣ်နီၤ နကွၢ်မ့ၢ်ဂ့ၤန့ၣ် တဲဝဲဒၣ်တဲဘၣ်ပၢ်, ပှၤဖိမုၣ်ခီဒီးကွၢ်တၢ်ပိာ်ခွါတဂၤန့ၣ်ဂ့ၤဒီးတၢ်ပိာ်ခွါကျၢၤဘၣ်, ထံၣ်န့ၣ်ဒုး ပှၤတထံၣ်ဒုး တဲဝဲဒၣ်တၢ်ပိာ်ခွါတဂၤဒုးကနးဖိဒါဧၢ, နတမၤဘၣ်ဒုးနဆိဝဲဒုး, မ့ၢ်ဘၣ်လဲၣ်ပၢ်မ့ၢ်, ဒီးပှၤဂၤပှၤမၤစံာ်တကါသိးအီၤဧဲ တဲဝဲဒၣ်, အဝဲအိၣ်ဒီးအဖံခံဂၤန့ၣ် နမၤသ့ဘၣ်နကွၢ်ဝါထံၣ်တဲဝဲဒၣ် အိၣ်ဝဲဒၣ်ဖံခံဂၤန့ၣ်ဒုး မၤအီၣ်စံာ်မၤအီၣ်နးပိာ်အဖံန့ၣ်ဒုး ကဘၣ်ကိၢ်ဘၣ်ဂီၤလၢ ခဲအံၤပလဲၤတ့က့ၤအဒၢးတ့က့ၤအလီၢ် နဖိနပျဲၢ်နဘီၣ်သဲး, လဲၤဃီၤတ့ဟံၣ်တ့ဃီလၢ တၢ်လီၢ်တၢ်ကျဲလံဒီး မ့ၢ်ဘၣ်လဲၣ် မ့ၢ်တန့ၣ်ဒုး ဟးက့ၤအိၣ်ဝဲဘျီဒုး သုဝဲက့ၤအိၣ်ဝဲလၢတီၤလၢဒဲန့ၣ် အိၣ်ဝဲလၢစံာ်န့ၣ် ပှၤစီၤပၤဒီးဖိမုၣ်လဲၤလံ ဒီးပျဲၢ်ဒီးဘီၣ် လဲၤဝံၤဘျီဒုး ပှၤဝဲဘၣ်ဟးကွၢ်ဂုာ်စီၤပၤစံာ်နၤဧၢ, ဘျီဒုးလဲၤကွၢ်ဝဲ တလီၢ်ဝံၤတလီၢ်, တလီၢ်ဝံၤတလီၢ်နၤထံၣ်န့ၣ်ဒုး လဲၤကွၢ်လၢန့ၣ်တလီၢ်ဝံၤ, လဲၤ လဲၤလဲၤဒီးကွၢ်လၢန့ၣ်တလီၢ်ဝံၤ ပှၤဝဲအံၤဒုး ပှၤမၤအီၣ်စံာ်သ့, မ့ၢ်မၤမၤဒီးတလီၢ်န့ၣ်မၤဒီးလဲၣ် ပှၤဝဲ, ပှၤမ့ၢ်တထံၣ်န့ၣ်ဒုး အပၢ်န့ၣ်ဒုး တဲဖိမုၣ်န့ၣ် တဲခိၣ်သူၣ်ဖိမုၣ်န့ၣ် ဖိမုၣ်ဒုးတတဲဘၣ် ထံၣ်န့ၣ်ဒုးလဲၤ လဲၤကွၢ်ဝဲတလီၢ်ဝံၤတလီၢ်, တလီၢ်တလီၢ်အံၤဟးက့ၤ မံတီၢ်လၢစံာ်ဒဲန့ၣ်ဒီး ဖိမုၣ်တဲတကိးဝဲတၢ်ဒီး ပှၤတထံၣ်န့ၣ်ဒုး ကတဲဘၣ်ကလဲၣ် အါ တၢ်ဒုး တဲဝဲဒၣ်ခွါမုၣ်ဧၢ တဲဝဲဒၣ်အံၤဒုး နကက့ၤလၢ တဲဝဲဒၣ်, သးကက့ၤလၢ တဲဝဲဒၣ်, အပၢ်ဂီၤဒုးဒီး ဖိမုၣ်ဂၤတဲမုၢ်နီၢ်သု, က့ၤခဲဂီၤန့ၣ် တက့ၤထီၣ်ဟးလၢဒူပူၤသဝီပူၤယၤ, ဒီးကက့ၤဃဲ တဲဝဲဒၣ်မ့ၢ် အံဘူၣ်အံသၣ်သဲးလၢ မ့ၢ်န့ၣ် ပက့ၤထီၣ်ဟးဃုအီၣ်ကွၢ်က့ၤ တဲဝဲဒၣ်, ယၤဒီးသးပၢ်တၢ်အိၣ်ဝဲ တဲဝဲဒၣ်, အံၤဘျီတဲဝဲဝံၤဘျီဒုးဝဲက့ၤထီၣ်နၤတၢ်မုၢ်န့ၣ် က့ၤထီၣ်ဘျီဒုး အဝဲဒီးပျဲၢ်ဒီးဘီၣ်မုၢ်ဆ့ၣ်ထီၣ်တနံၤဘျီဒီး က့ၤထီၣ်ဃုအီၣ်ဝဲအံဘူၣ်အံသၣ်သဲးလၢအမံၤ လၢစီၤပၤအိၣ်န့ၣ် ပှၤတထံၣ်န့ၣ်ဒုး အဝဲဖံလၢန့ၣ်ခီဒုး ပှၤ ကျီနီၣ်ဝံၤဟးဃုအီၣ်ဃးအီၣ်ဃဲ ဃဲနၤ, ပှၤတဲဝဲဒၣ်ပျဲၢ်သ့ၣ်ဘီၣ်သ့ၣ်ဧၢ တဲဝဲဒၣ်အိၣ်ဒၣ်လၢအိၣ်မၤအီၣ် မၤစံာ်သူၣ်ဘုဝံၤလံ တဲဝဲဒၣ်ဘုဖိဂုဖိဒုးထီၣ်ဂ့ၤမး, သးက့ၤဟးကွၢ်လၢသးဖံအိၣ်ယဲ တနၤတဲဝဲဒၣ်, ပှၤ ယဝဲက့ၤဟးလၢအဖံအိၣ်န့ၣ် ပှၤဖံဃီဒုးထံၣ်န့ၣ်ဒုး ပှဲၤတ့ဒိၣ်ထီၣ်ဟံၣ်မး တ့ဒိၣ်ထီၣ်ဟံၣ်ယဲလီၤ, ပှၤန့ၣ်နာ်က့ ဟးက့ၤအိၣ်တနံၣ်န့ၣ်ဒုး တ့ဟံၣ်ဒုးဒိၣ်ထီၣ်တကဲး, ယံာ်ဘျီဒီးတၢ်ဖိတၢ်လံၤဘုဖိဟုဖိဒုးဒီဒူၣ်ဒီထၢအံၤ ယံာ်ဘျီဒုး ပှၤတထံၣ်န့ၣ်ဒုး ဝဲက့ၤဟးလၢဖံအိၣ်န့ၣ် ဝဲတဲဖံဧၢ တဲဝဲဒၣ်အံၤဒုး သးက့ၤဟးလၢနအိၣ်လဲၣ် တဲဝဲဒၣ်, ဒီးဖံတဲအီၤဒီး နမ့ၢ်ဟးက့ၤဟးဒီးဟးက့ၤဟး, ယံာ်ဘျီဒီးဝဲဟးက့ၤဟးလၢအဖံအိၣ်န့ၣ် ဟးက့ၤတဲတၢ်ဝဲဒီးအဖံတသီဝံၤတသီ သၢသီလီၤ သးကဟးက့ၤမံချုး အိၣ်ဒီးတတီၤဖိဘျီန့ၣ် ဘၣ်ဒီး ကဘၣ် လဲၤကိးက့ၤဘုလီၤ တဲဝဲဒၣ်, ဒီးပဝဲနာ်က့ဘၣ်ကိးဘုယဲၢ်အဖံသီ, မ့ၢ်အိၣ်ယံာ်ဘျီဒုး ပဝဲယံာ်ဘျီဒုး စီၤပၤန့ၣ်ဟဲလီၤလၢ အဝဲဒၣ် ပဒဲန့ၣ် တဲဝဲကပှၤတဂၤလဲၤဖဲလဲၣ်ဒီး ပှၤတဂၤက့ၤဟးလၢဟံၣ် တဲဝဲဒၣ်, အီ တၢ်က့ၤဟးလၢဖံအိၣ်ယၤသၢ, က့ၤဟးလၢဖံအိၣ်မး, ပျဲၢ်ဘီၣ်တဲဟီယၤန့ၣ် တၢ်က့ၤဟးလၢဖံအိၣ်ဃီအိၣ်ဒီးကက့ၤ အဝဲတသီခံသီ, ကန့ၣ်ဒီး မ့ၢ်တထံၣ်န့ၣ်ဒုး အသုဝဲအိၣ်လီၤထံၣ်န့ၣ်ဒုး, သုဝဲအိၣ်ဝံၤဘျီဒုး စီၤပၤလဲၤဃ့ၢ်လဲၤဟးဝံၤဘျီဒုး, တဲခိၣ်သူၣ်ဝဲဒၣ်အပျဲၢ်ပၢ်န့ၣ်, တဲဝဲဒၣ်ကဖျီဒီးယဖိတဒါလီၤ ပှၤတဂၤန့ၣ် မ့ၢ်အက့ၤသ့ၣ်ညါလဲၣ် တဲဝဲဒၣ်ကွၢ်, မ့ၢ်တထံၣ်န့ၣ်ဒုး ဝဲဟးက့ၤဟးလၢဖံအိၣ်သီခံသီဝံၤဘျီဒုး ဝဲက့ၤကဒါလံ, နထံၣ်န့ၣ် ဝဲက့ၤကဒါတုၤလၢ တဲဝဲဒၣ်တၢ်လီၢ်တၢ်ကျဲန့ၣ် ဝဲက့ၤကဒါတုၤလၢတၢ်လီၢ်တၢ်ကျဲလံ, ဒီးတဲဝဲဒၣ်သုဟးပှၢ်သုခွဲးလီၤဟံၣ်ဘူးရၤလ့နၤ တဲဝဲဒၣ်အ့ၣ်, တီၢ်ပူၤဒီးပှၤစီၤပၤဟဲအ့ၣ် ပှၤတဲအီၤစီၤပၤဟဲယါဒုး ပှၤတတဲအီၤလၢ တၢ်ကဖျီဒီးအဖိတဒါဘၣ်, ဝဲအိၣ်ဒီးဖံအဲၣ် ဝဲအိၣ်ဒီးဖဲန့ၣ်က့ၤတဲတ့ၢ်ဘျီဒုး ဒီးတဲဝဲတလီၢ်တလီၢ်လၢအပျဲၢ်တဂၤန့ၣ် ဘၣ်ဒီးအိၣ်ဟံၣ်ပူၤဃီဒီးယလဲၣ် တၢ်လဲၤအိၣ်ဒၣ် တၢ်တဲအီၤပှၤတဲနၤလၢ ကဘၣ်မၤဒီးစီၤပၤဖိမုၣ်တဒါအံၤဒုး နမၤဘၣ်ဒုးတသ့ဘၣ်, အံၤဒီးမ့ၢ်တၢ်တအိၣ်တယၢၤ ပှၤဝဲတၢ်အိၣ်တၢ်ယၢၤ နဲနဆါကျါဒါနၤတဲထီၣ်ဒီးပှၤကန့ၣ်, အါ တတဲထီၣ်ကန့ၣ်ဘၣ် တဲဝဲဒၣ်အံၤဒုး ကဘၣ်မၤကြီ အါ မ့ၢ်ပှၤလဲၣ်နၤမ့ၢ်နၤ တဲ မၤဘၣ် မၤဘူၣ်ဧါ တဲဝဲဒၣ် မၤဘူၣ်ပှၤလီၤ တၢ်န့ၣ်ဒုး အါ ဘူးဝဲတဲအီၤ မ့ၢ်တထံၣ်န့ၣ်ဒုး အသုဝဲဒုး ထံၣ်န့ၣ်ဒုး ပှၤ ဒ်သိးလၢစီၤပၤဃီဒုး အိၣ်ကတဲာ်ကတီၤဘၣ်ယသးက့ၤ တထံၣ်န့ၣ်ဒုး အဝဲဃီဒုးတကျၢၤတၢ်နီတမံၤဘၣ်, ပှၤတဲအီၤကန့ၣ်ဒီးတဲဘၣ်, ယဲဒုးတကျၢၤခီဘၣ် တဲဝဲဒၣ် တဲယၤက့ၤ တထံၣ်န့ၣ်ဒုးလဲၤလၢန့ၣ်တဂၤအပျဲၢ်စံး, လဲၤလၢန့ၣ်တဂၤအပျဲၢ်စံးန့ၣ် ပှၤစံးဒီးစီၤပၤဖိမုၣ်တဒါဒီး လဲၤစံးလွံၢ်လီၢ်ဒီးပှၤပစံးဝဲကိးဂၤဒဲး ပှၤစံးအီၤလံ ထံၣ်န့ၣ်ဒုး လဲၤဝဲတလီၢ်ဝံၤတလီၢ် ပှၤစံးအီၤဝံၤလၢာ်လီၤဒုး သုစံးတၢ်မ့ၢ်ကဲဒီးကဲ, မ့ၢ်မုာ်ဒီးမုာ် မ့ၢ်တမုာ်ဘၣ်ဒီးသုဆိ ယံာ်ဘျီဒုး တထံၣ်န့ၣ်ဒုး ဝဲအိၣ် ထံၣ်န့ၣ်ဒုး အိၣ်ဝံၤဘျီဒုး တတီၤဖိဘျီဒုး ကိးက့ၤအဘုလံ ထံၣ်န့ၣ်ဒုး ပျဲၢ်သ့ၣ်ဘီၣ်သ့ၣ်ဧၢ တဲဝဲဒၣ် ကိးဘုမ့ၢ်ဆူနၤ ထံၣ်န့ၣ်ဒုး ပှၤကိးတနီၤ ပှၤလၢန့ၣ်ကီၢ်ဟဲကူးကူးကူးဝံၤတလီၢ်ပိၢ်ဒီးကၢ်လဲၣ် ထံၣ်န့ၣ်ဒုး ကူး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 ပှၢ်ဝံၤကိးလီၤဒဲး အဖံလၢန့ၣ်ခီဒုး ဖံကိးပှၤကဲတၢ်က့ၤကိးခိၣ်သူၣ်န့ၢ်အီၤ တထံၣ်န့ၣ်လၢာ်ပျီဖံကလ့နၤ ထံၣ်န့ၣ်ဒုးလၢာ်လံ ဖံပုၢ်လီၤဒီးတဲဝဲဒၣ် တနံၣ်ညါခဲအံၤဒုး သးကစၢ်ကူးလဲၣ်ကူးလၢန့ၣ်ဒီး ပိာ်ညီကူးညီကန့ၣ် အၢ တဲဝဲပှၤတဲအီၤဖံဧၢ ပကအိၣ်လၢပကမၤစၢၤနၤကအံၤ အၢ မ့ၢ်တထံၣ်ဃီန့ၣ်ဒုး အဖံန့ၣ်ဒုး တၢ်ဟဲ ပှၤဟဲမၤစၢၤအီၤတဝံၤလီၤဒုး ပှၤထံၣ်န့ၣ်ဒုး အဖံဝံက့ၤကၠီက့ၤ ပှၤဝံပှၤခီခီ ဖံတထံၣ်ဘၣ် ပှၤဝံန့ၢ်အီၤန့ၣ် ဖံဒုးတထံၣ်လၢမဲာ်ဘၣ် ကတယါကဆိကမိၣ်လၢကစၢ်ဝံလီၤ ထံၣ်န့ၣ်ဒုး ပှၤဝံခိၣ်သူၣ်န့ၢ်အီၤ လၢအံၤလၢဘၣ်ပှၤ ပှၤတထံၣ်န့ၣ်ဒုး မၤတပျုာ်မၤတပျုာ်မၤဖံဝံဝံၤလၢာ်လံ ထံၣ်န့ၣ်ဒုး ဝံလၢာ်ဘျီဒုး ကဘၣ်ပုၢ်လီၤက့ၤလီၤ တဲဝဲဒၣ်ထံၣ်ညါဒုး အၢ မ့ၢ်ဘၣ်ပုၢ်လီၤက့ၤဒီးပုၢ်လီၤ ထံၣ်ညါဒုး ပှၤ ဝဲအိၣ်ဝဲ တပျၢ်ဃ့ပျၢ်အလံၤလၢန့ၣ်ခီဒုး ပှၤကူးတလီၢ်ဝံၤတလီၢ် အဖံဒုးကူးဝဲဝံၤလၢာ်လံ ထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး ကူးဝဲဝံၤဘျီဒုး တနံၣ်ညါခဲဒုး ကဘၣ်တ့ဟံၣ်တ့ဃီလၢကနၤယ့ၤ နတဲဒၣ်တံၤစီၤပၤဧၢ ယၤဧၢ ယၤဒီး ဖဲနကမၤန့ၣ် နမ့ၢ်မၤန့ၣ် ပှၤမၤလဲၤမၤစၢၤနၤအိၣ်လံ တဲဝဲဒၣ် အါ တဲဝဲဒၣ် တလိၣ်ဘၣ် တဲဝဲဒၣ် အါ ဘၣ်ကိၢ်ဘၣ် တထံၣ်န့ၣ်ဒုး ဝဲမၤဝဲဒၣ် မူမူနီၢ်နီၢ် မၤန့ၢ်စီၤပၤကကနၤနၤ ကိးလီၤဒဲးလီၤနၤတံၤ ပျၢဝဲဝံၤထီၣ်ဒံးဘျီဒီးဝံၤထီၣ်ဝဲ ပျၢဝဲဝံၤ တလီၢ်ဝံၤတလီၢ် တလီၢ်ဝံၤတလီၢ်နၤထံၣ်န့ၣ်ဒုး တပျုာ်မၤ တပျုာ်မၤဝံၤလၢာ်ပျီလံ ထံၣ်ညါကဲဒုး စီၤပၤဒုး ကဟ့ၣ်လီၤဆံးအါလဲၣ် သ့ၣ်ညါဝဲတတဲဘၣ် အိၣ်တတီၤဖိဘျီဒုး ဝံထီၣ်ဝဲလၢစီၤပၤက့ၤထုးက့ၤဝဲလၢဟံၣ် ထုးက့ၤလၢဃီ လၢအဖံဒုးဝံထီၣ်ပာ်က့ၤဝဲဖဲအဃုာ်ပူၤန့ၣ်ဒုး ပှၤတဲအီၤပှၤဝံတၢ်ဝံၤမး ပှၤကလဲၤထုးစၢၤနၤ, တထံၣ်န့ၣ်ဒုး ပှၢ်အလံၤက့ၤထုးဘုလံ, ထုးဝဲဒၣ်200, ပၢ တဲဝဲဒၣ်ဒီး အီၣ်ကလၢၤအီၣ်ကၠီဧါ တဲဝဲဒၣ်, အါတလိၣ်ပှၤဟ့ၣ်လီၤဝဲစ့200 နထံၣ်န့ၣ်ဒုး က့ၤဘျီဒုး ဒီးစ့200 ဒီး ဘုဒုး200 ဘျီဒုး, ထံၣ်န့ၣ်ဒုး အိၣ်ဟးက့ၤအိၣ်တဲဝဲဒၣ် သံစီၤပၤဧၢ မ့ၢ်မၤအီၣ်စၢၤနၤဒုး မၤသ့လံ တဲဝဲဒၣ်, ယတဲဝဲဒၣ်, ပှၢ်တထံၣ်န့ၣ်ဒုး ဝဲအိၣ်ဟးက့ၤအိၣ်လၢအဟံၣ်လံ, ထံၣ်န့ၣ်ဒုး အဖံဒုးမၤတၢ် ဖံးတၢ်ဖဲန့ၣ်ဒုး တပျုၤလဲၤသံ မၤအီၣ်ဝဲဒၣ်တၢ်ဝံၤလၢာ်လံ, ထံၣ်န့ၣ်ဒုး အဖံအီၣ်ဝံၤဝံၤ လံၤအီၣ်ဝံၤဝံၤ, ထံၣ်န့ၣ်က့ၤအိၣ်လၢဟံၣ်ပူၤဃီပူၤန့ၣ်, ပှၢ်တဲဝဲဒၣ်ဖံဧၢ, အံၤဒုးကဘၣ်တ့ဟံၣ်တ့ဃီနၤ တဲဝဲဒၣ်, ဒီးတ့တ့ကွၢ်မး တဲဝဲဒၣ် မ့ၢ်တ့ဟံၣ်တ့ဃီဒီးဘျီဒီး ဒ်သိးလၢဟံၣ်လၢတဖျၢၣ်ဒီး ပကရူၢ်ကွံာ်, မ့ၢ်တထံၣ်န့ၣ်ဒုး ဝဲလဲၤကျီဝဲဒၣ်ဟံၣ်ထူၣ်ဝၣ်တဒိးနၤဧၢ, ထံၣ်န့ၣ်ဒုး လဲၤကျီဝဲဒၣ်ဟံၣ်ထူၣ်ဝၣ်တဒိးကနၤ, ထံၣ်န့ၣ်ဒုးကျီဝဲ ပှၢ် ဂ့ၤမးနၤ, ထံၣ်န့ၣ်ဒုးကျီဝဲဝံၤ ပှၢ် အဟံၣ်ထူၣ်အီၣ်ဝံၤလံ ဝၣ်အီၣ်ဝံၤလံဘျီဒုး အိၣ်လၢသ့ၣ်လၢဝၣ်ဒီးဒုး ပှၢ်တ့ထီၣ်ဝဲဒုးကနၤနၤဟံၣ်န့ၣ်ဒုး ပှၢ်ဂ့ၤမးနၤ, ဖိၣ်ဃဲဂၤန့ၣ်အံၤဒုး တ့ဟံၣ်န့ၣ် နာ်က့ဖဲန့ၣ်ဒုး ပှၤတ့ပၠးတဘၣ်နီတဂၤဘၣ်န့ၣ်, ပှၢ်ပှၤတဲအီၤနတ့ဟံၣ်တဖျၢၣ်ဒုး စီၤပၤ မ့ၢ်စီၤပၤတ့ပၠးနၤတဘၣ်ဘၣ် တဲဘၣ် ယံာ်ဘျီဒီး ပှၤကးထံအီၤ မ့ၢ်နအိၣ်တဝီဖုလဲၣ် တဲဝဲဒၣ် ယလံၤဖိသဲးမတၤဒီး ဖိဒိၣ်သဲး အိၣ်တဝီလၢမူခိၣ်န့ၣ် တၢ်မ့ၢ်ယဟဲလီၤအိၣ်ဒီးယဖံယၤလီၤ ဒီးတၢ်ကစၢ်ဝဲန့ၣ် မ့ၢ်တထံၣ်ဒုး ပှၤတဲဟူဝဲလၢစီၤပၤနၢ်, စီၤပၤဒုးဘၣ်သးဃဲးဃဲး နၤတ့န့ၣ် တ့ဟံၣ်တ့ဃီဒုး ဝံၤလၢာ်လံ, ထံၣ်ဒုးတဘၣ်ကိၢ်ဘၣ်ဂီၤလၢၤဘၣ် ထံၣ်န့ၣ်ဒုး, ပှၢ်တထံၣ်န့ၣ်ဒုး ဝဲတ့ဟံၣ်တ့ဃီသဲးဝံၤလံ, တဲဝဲဒၣ်အံၤဒုး ကထီၣ်ဟံၣ်လီၤ တဲဝဲဒၣ်တနံၤညါခဲဒီး ပှၤထီၣ်က့ၤဝဲဟံၣ်ဃီဒီးအဖံခံဂၤ, အပျဲၢ်အဘီၣ်သဲး တအိၣ်ဘၣ် အဝဲန့ၣ် အိၣ်ဝဲဒၣ်လၢ အတမူတကိးသဲး ဒီဒူၣ်ဒီထၢသဲး, ဝဲတၢ်လီၢ်န့ၣ် ပှၤပာ်န့ၢ်အီၤဖးလဲၢ် သးတၢ်လီၢ်တၢ်အံၤလီၤ သးဖံအိၣ်တၢ်လီၢ်တၢ်ပာ်န့ၣ်, ပှၤအိၣ်ဝဲလၢအဃၢၤဝးဝးဝး ပှၤတ့ဝဲအံၤတ့ဝဲဃီန့ၣ် ဝဲအိၣ်ဖးလဲၢ်ဖဲန့ၣ်လီၤ. ပှၢ်တထံၣ်န့ၣ်ဒုး တၢ်တဘၣ်န့ၢ်စီၤပၤတီလၢၤဘၣ် နၤတ့ဒုး စီၤပၤဟဲဟးလံ အံၤဒုးတဲဝဲဒၣ် ဖိဒိၣ်ခွါဧၢ တဲဝဲဒၣ်အံၤဒုး ယဖိတဒါန့ၣ်ဒုး မ့ၢ်နကမၤ တသ့ၣ်ညါလဲၣ်, နမ့ၢ်မၤဃီဒုးအံၤဒုး ဒ်သိးဒီးပကသ့ၣ်ညါထွဲက့ၤ တဲဝဲဒၣ်, ပှၤသ့ၣ်ညါက့ၤလဲၣ်, အိၣ်ဒီးနဖိတဒါ ဒီးထံၣ်ဘၣ်မၤတဘျီဒီး တဲဝဲဒၣ် မ့ၢ်ဟးအိၣ်တကိးပှၤဒီး ပကလဲၤအိၣ်တကိး, တဲဝဲဒၣ် ဘၣ်ဟဲဟးအိၣ်တကိးနၤဃီဒီး တသ့ၣ်ညါလဲၣ်, န့ၣ်ဒုးတၢ်ဟဲအိၣ်ကိးဝဲ ဟဲအိၣ်တကိးဘျီဒုး စီၤပၤဖိတဒါပိာ်မုၣ်ကနၤလီၤဒ်န့ၣ် တၢ်အိၣ်ကိးလံ နၤတ့ဒုး စီၤပၤတဂၤဒုး ပှၤဘၣ်သၣ်ဝဲဒၣ်အမါန့ၣ်, အမါလၢအဂုၤအဂၤဒုးအိၣ်ဖျူနၤ, မၤအီၣ်စံာ်တကါန့ၣ်နီတဂၤဘၣ် တဲဝဲဒၣ်, ပှၤတထံၣ်အီၤလၢဖိတဒါဝၤန့ၣ်ဒုး, မ့ၢ်တထံၣ်န့ၣ်ဒုး အိၣ်ဝဲဒၣ် တၢ်ဟဲအိၣ်တကိးလံ ကကဲထီၣ်လီၤ, နၤတ့န့ၣ်ဒုး တဲဝဲဒၣ်တမ့ၢ်ဘၣ် တဲဝဲဒၣ်ယဖံဧၢ, အံၤဒုး သးမါကအိၣ်လီၤအံၤ ဒီးနမါကအိၣ်ဒီး ဒ်သိးပသ့ၣ်ညါမး, နကဘၣ်ဝၢ်လီၤဝဲပအံၤ ဝၢ်လီၤဝဲပကၠီယၤ, တထံၣ်န့ၣ်ဒုး ပှၤဝၢ်လီၤဝဲပအံၤလံ, တဲဝဲဒၣ်တမူသ့ၣ်တခွါသ့ၣ်, အိၣ်ဖဲအံၤဒုး အံၤဒုး သးလံၤဒုး ကဘၣ်လဲၤအီၣ်မူးမး တဲဝဲဒၣ်, ယၤဒီး ပှၤမၤစၢၤ ပှၤဒိစၢၤန့ၣ်ခီ စီၤပၤပျဲလဲၣ်လဲၣ်, ဒိစၢၤမၤစၢၤဝဲတကပၤဖဲန့ၣ်, ဒိစၢၤမၤစၢၤဝဲတကပၤဝံၤလံ, ဖဲန့ၣ်ဒုး မၤစၢၤဝဲဘျီဒုး ပှၤတထံၣ်န့ၣ်ဒုး နွံသီပှဲၤထီၣ်ဘျီဒုး လဲၤအီၣ်မူးလံ, ထံၣ်န့ၣ်ပှၤလဲၤဆှၢဝဲဒၣ် ပုၢ်ဒ့ အဝဲ ဖိၣ်ဃဲလံ, နၤထံၣ်ဒုးပှၤလဲၤဆှၢအီၤဒုး ပှၤထံၣ်န့ၣ်ဒုး တမူတကိးလဲၤဒီဒူၣ်ပှၤ, ပှၤတ့ဃုာ်ဖျီဃုာ် ပှၤအီၣ်မူအီၣ်ပှဲၤကပှၤ လဲၤသံနၤထံၣ်န့ၣ်ဒုး ပှၤတပျုၤမါ တပျုၤမါနၤဧၢ, ထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ် ထံၣ်န့ၣ်ဒုး ထၢၣ်ဒၢထၢၣ်မိၢ်လဲၤလူနၤထံၣ်န့ၣ်ဒုး အီၣ်မူအီၣ်ပှဲၤ ပှၤတဘၣ်ကိၢ်ဘၣ်ဂီၤဘၣ် ထံၣ်န့ၣ်ဒုး အီၣ်မူပှၤ တထံၣ်န့ၣ်ဒုး စီၤပၤကွံတပှၢ်နၤ ထံၣ်န့ၣ်ဒုး ပုၢ် တထံၣ်န့ၣ်ဒုး မၤပုၢ်အဝဲၢ်အိၣ်လၢအဃိဃာ်ဟဲဃီအံၤ အဝဲဃီတၢ်ပုၢ်ဝဲၢ်တအိၣ်ဝဲမုၢ်ဂၤဖါတံၢ်ဘၣ်န့ၣ် ပှၤတထံၣ်န့ၣ်ဒုး ပှၤအီၣ်မူအီၣ်ပှဲၤပူၤ 7 သီပှဲၤထီၣ်လံ, ဝံၤလံ, နၤထံၣ်န့ၣ်ဒုး 7 သီဘျီကဘၣ်ဟးက့ၤအီၣ်ကဒါက့ၤလၢ ဖိဒိၣ်ခွါဟံၣ်လီၤ, ပှၤတဲဒၣ်အၢ မ့ၢ်ဟးက့ၤကဒါဘျီဒုး 7 သီပှဲၤထီၣ်လံ, ထံဒုးကဘၣ်ဟးက့ၤကဒါက့ၤလီၤ, ဟးက့ၤကဒါအီၣ်ဒီးလၢဖိဒိၣ်ခွါဟံၣ်ဒီးလံ, နၤထံၣ်န့ၣ်ဒုး ဟးက့ၤအီၣ်မူအီၣ်ပှဲၤဝဲကနၤ, နၤထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤလၢၤဘၣ်, ထံၣ်န့ၣ်ဒုး ဟးက့ၤအီၣ်မူအီၣ်ပှဲၤဝဲဝံၤမူနီၢ်လံ, ထံၣ်န့ၣ်ဒုး ပှၤအံၤထံၣ်ဒုး ယဖိတဒါဒုးကဘၣ်ဒီးကဘၣ်က့ၤအိၣ်ဒီးနၤလီၤ, ဒီးဘၣ်ဟးက့ၤအိၣ်ဒၣ်ဝဲအဖံတဲ မ့ၢ်ဟးက့ၤအိၣ်ဒီးယၤမးကိညၣ်, အိၣ်ယၤဒီး နဲအိၣ်ဒီးဖိလံၤအိၣ်တနီၤဒီး ဝဲဖိလံၤတအိၣ်နီတဂၤ အိၣ်ပလံၤတဂၤဒီး တထံၣ်န့ၣ်ဒုး တဟးက့ၤအိၣ်က့ၤဒီးလံ, နၤထံၣ်န့ၣ်ဒုး ပှၤတၢ်ဖံးတၢ်မၤဒုး ဘၣ်တဲဘၣ်ဒ်ယံၤဒီး မံၤပှၢ်ဟ့ၣ်လီၤစံာ်လီၢ် 10 တၢ် စီၤပၤလံဒီး ထံၣ်န့ၣ်ဒုး ပှၤမံၤပှၢ်ဟ့ၣ်လီၤလၢ အဝဲဒၣ် မၤဝဲမၤဘၣ်ဝဲန့ၣ်လီၤ, ဒီးသီဒီးယဲၢ်လီၢ် ပှၤတပျုၤမၤ တပျုၤမၤဝဲမၤမံၤပှၢ်လဲၤဟံးအီၣ်တၢ်ခီလၢအအိၣ်ခီနၤ မံၤပှၢ်ကဲစီၤပၤ ပှၤမံၤပှၢ်လဲၤဟံးအီၣ်လၢအိၣ်လဲၤလိၤ ထံၣ်န့ၣ်ဒုး ပှၤလဲၤဒၣ်ဝဲ တထံၣ်န့ၣ်ဒုး တပျုၤမၤ တပျုၤမၤဝဲဒၣ်ဒုး တထံၣ်န့ၣ်ဒုး အဝဲတၢ်အိၣ်တၢ်ယၢၤထီၣ်ခဲလၢာ်ပျီတ့ၢ်လံ, ထံၣ်န့ၣ်ဒုး တဘၣ်ကိၢ်တဘၣ်ဂီၤလၢၤဘၣ်, ဖိသ့ၣ်လံၤသ့ၣ်ဧၢ, ကတၢၢ်ဖဲအံၤလီၤ, တၢ်လၢပျၢၤဖိဖျၢၣ်ဒုး ကတၢၢ်ဝဲဖဲန့ၢ်ဖိန့ၢ်မါစံာ်ဖိစံာ်မါဖဲလီၤဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ ကိးဒံကိးဂၤဒဲး ကတၢၢ်ဖဲလီၤ, တၢ်ဘျုးလီၤ အိၣ်ဆူၣ်အိၣ်ချ့ကိးဂၤဒဲးလီၤ.